ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, လၢယအိၣ်ဒုးဆၢကတီၢ်ခဲအံၤဂီၤလၢအဂ့ၤနီၤ, ဒီးဒီပုၢ်ဒီဝဲၢ်အိၣ်တနီၤဒုးကမ့ၢ်ဝဲလၢဟါလၢအဂ့ၤ, တနီၤကမ့ၢ်နံၤလၢအဂ့ၤ နၤလၢအဂ့ၤမ့ၢ်နီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ် ဒီပုၢ်ဒီဝဲၢ်နီၤ, အဲၣ်ဒိးတဲပၠးက့ၤဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ် ဒုးကအိၣ်ဝဲတခါ ပသ့ၣ်ညါလၢသုးက့သၢတကပၤ ပသ့ၣ်ညါဝဲဒၣ်လၢသုးရ့ၣ်ဃီး အဝဲသ့ၣ်ထီၣ်ရှဲပျီဝဲသုးမီၤစိရိၤသုးကလၢၤဖိန့ၣ်တဖျၢၣ်စ့ၢ်ကီးတၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံဂၤတခါန့ၣ် ကတဲထွဲဘၣ်ဃးဝဲဒၣ်ဒီးဘၣ်ဃးမဟါကဒီးသုးက့လွံၢ်သုးကလၢၤ တၢ်ဂ့ၢ်တၢ်ကျိၤတဆံးတက့ၢ်မ့ၢ်နီၤ, တၢ်ကစီၣ်တၢ်ပိာ်ထွဲဒ်န့ၣ် ဒီးဝဲဒၣ်တၢ်ဂ့ၢ်န့ၣ်မ့ၢ်ဒၣ်ဒ်န့ၣ်လီၤ. ဒီးတၢ်ကစီၣ်ကမ့ၢ်တၢ်ကစီၣ်လၢအဖုၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤမ့ၢ်နီၤ, ပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤန့ၣ် ကိးဝဲဒၣ်တၢ်လီၢ်သဝီန့ၣ်အမံၤလၢ ယွၤကၠံအ့သဝီ, ခီပညီပယီၤကိးလၢ ယွၤကၠံအ့ယွၤ ဒ်န့ၣ်မ့ၢ်နီၤ, ယွၤကၠံအ့သဝီ, ဒီးယွၤကၠံအ့ဒ်ပမ့ၢ်တဲလၢ သဝီဖးဒိၣ်ခုၣ်ဧါ ကိးတဘၣ် သဝီခုၣ်ဒိၣ်ဧါ ကိးတဘၣ် ကိးတလီၤအံၤဘၣ်နီၤ, ဒီးယွၤကၠံအ့ကိးဒ်န့ၣ်လီၤ. သဝီန့ၣ် မီၤစိရိၤအသုးလၢဟဲဆီလီၤအသးဖဲသဝီပူၤ ဒီးဟးအိၣ်လၢကမျၢၢ်ဟံၣ်ဒီးဆီလီၤဝဲဒၣ်အသုးကလၢၤတၢ်လီၢ်တတီၤဒီးဂ့ၤန့ၣ် တဲဝဲဒၣ်မ့ၢ်နီၤ, ဖဲဆၢကတီၢ်ဖဲလါယူၤထီၣ်ဝဲဒၣ်အသီ 10 2025 ဂီၤခီအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့သၢသုးရ့ၣ်ဃီး တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤခးစဲးပြဲးဝဲဒၣ်ဒီး တၢ်ဒုးကယံၤဝဲဒၣ် 20 မံးနံးဝံၤ ဒီးခံ မီၤစိရိၤသုးဖိတနီၤ ဘၣ်ဒိဒီးဃ့ၢ်ဖျိးကွံာ်ဝဲဒၣ်န့ၣ်လီၤ. ဒီးတနီၤသံအိၣ်တီၢ်ဝဲဒၣ်န့ၣ်လီၤ. မီၤစိရိၤသုးဆီလီၤဝဲအသုးကလၢၤတဖျၢၣ်အံၤန့ၣ် ဘူးဝဲဒၣ်ဒီးလၢၢ်ဒိၣ်ဒီးပဲနွဲၣ်ကိကျဲမုၢ်ကပၤန့ၣ်လီၤ. မီၤစိရိၤတဖၣ်အံၤ တနီၤန့ၣ်ဟးအိၣ်လၢပှၤကမျၢၢ်ဟံၣ်ပူၤအိၣ်ဝဲလီၤန့ၣ်လီၤ. ဒီးတၢ်ဒုးကတီၢ် သုးမီၤစိရိၤသုးတဖၣ်သံဝဲဒၣ်ဖဲန့ၣ် ခဲလၢာ်ခဲဆ့န့ၣ် ဖဲတၢ်ထီၣ်ရှဲပျီကွံာ်န့ၣ် သံဝဲဒၣ်အကၠိၣ်န့ၣ် တၢ်န့ၢ်ဝဲဒၣ်သၢကၠိၣ် ဒီးအဂၤတဖၣ်န့ၣ် ဘၣ်ဒိဒီးက့ၤဃ့ၢ်နုာ်လီၤဝဲဆူယွၤကၠံအ့သဝီပူၤအဃိ လၢတၢ်ကလဲၤလူၤစဲးခးအဂီၢ် တၢ်ကီတၢ်ခဲအိၣ်လၢသဝီပူၤအဃိဒီး တၢ်ဘၣ်ယိၣ်အိၣ်လၢထံဖိကီၢ်ဖိကမျၢၢ်အဃိန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ရှဲပျီကွံာ်ဝဲအဝဲသ့ၣ်ဟီၣ်ကဝီၤတၢ်လီၢ်ဖဲ ဂ့ၢ်စခန်းဝံၤဒီး KNLA သုးပာ်ဖှိၣ်ဟးက့ၤက့ၤဝဲဒၣ်န့ၣ်လီၤ. ထုးပြၢက့ၤအသးန့ၣ်လီၤ. ဒီးတၢ်ဒုးကတီၢ်န့ၣ် တၢ်မၤန့ၢ်ဝဲသုးမီၤစိရိၤ ဝဲဒၣ်အကျိန့ၣ်တခိၣ် MA ဝါတခိၣ် စုကွံာ်မ့ၣ်ပိၢ် 11 ဖျၢၣ် ဒီး ချ့မါ အဝဲမ့ၣ်ပိၢ်လၢပှၤဒိးလီၤဝဲချ့မါ ဘိချ့ဖးဒိၣ်လၢချ့မါတခါန့ၣ်တဖျၢၣ် ဒီးတၢ်သ့ၣ်ညါစ့ၢ်ကီးဝဲဒၣ်လၢတၢ်န့ၢ်ဝဲဒၣ် ကျိသၣ်အကရံၣ်ဒၢခီ magazine လၢအကရံၣ်ခါန့ၣ်မ့ၢ်နီၤ လၢအဘီးလၢကျီၢ်ဝဲ 100 ဖျၢၣ်တခါ ဒီး magazine လၢအကျီၢ်ဝဲဒၣ်အဖျၢၣ် 30 ဂၤန့ၣ်ခံဘ့ၣ် ဒီးမ့ၣ်ပိၢ်လၢပှၤယီၢ်ဝဲဒၣ်န့ၣ်သၢဖျၢၣ်ဒီး RPG အချံတဖျၢၣ်ဒီးကျိဖိချံ 300 န့ၣ်လီၤ. ဒီးမ့မ့ၢ်လၢသုးမီၤစိရိၤအသံကၠိၣ်ဒီးအိၣ်တီၢ်ဝဲဒၣ်သၢကၠိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဒုးလၢကဲထီၣ်သးလၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲသုးက့သၢတၢ်ပၢဟီၣ်ကဝီၤန့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်လၢ သုးက့လွံၢ်တၢ်ဒုးကစီၣ်မ့ၢ်နီၤ မဟါကဒီးပတဲဖျါဝံၤလံ ဒီးပယီၤန့ၣ်ကိးဝဲဒၣ်လၢ ပွိုင့် နှစ်ငါးခြောက်ခြောက် အဝဲ မဆိုးတပ်စခန်း သနာ်က့မ့မ့ၢ်လၢပကညီကိးန့ၢ်ဝဲမံၤလၢအံသၣ်ဃ့ၢ်သုးကလၢၤဒ်န့ၣ်မ့ၢ်နီၤ တၢ်သ့ၣ်ညါဝဲဒ်န့ၣ် ဒီးတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ် KNU ဘျ့ၣ်ဒဝဲၢ်ကီၢ်ရ့ၣ် KNLA သုးက့နီၣ်ဂံၢ်လွံၢ် နီၣ်ဂံၢ်လွံၢ်မ့ၢ်နီၤ ထံမိၢ်ပှၢ်ဟီၣ်ကဝီၤ မီၤစိရိၤသုးကလၢၤလၢအဟဲအိၣ်ဆီလီၤအသးဖဲကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲဒၣ် သုးမီၤစိရိၤအံသၣ်ဃ့ၢ်သုးကလၢၤအံၤ ဒ်တၢ်သ့ၣ်ညါဘၣ်တ့ၢ်ဝဲအသိး ဆၢကတီၢ်ဖဲလါယူၤထီၣ်ဝဲဒၣ်အသီ 10 2025 အနံၤန့ၣ် ပသ့ၣ်ညါဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်လွံၢ် သုးပာ်ဖှိၣ်ထီၣ်မၤန့ၢ်ဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် KNU ဘျ့ၣ်ဒဝဲၢ်ကီၢ်ရ့ၣ် ကီၢ်ရ့ၣ်ခိၣ်ပဒိၣ်စီၤအဲၣ်နၤစံးဝဲဒၣ်ဒ်အံၤ, သုးမီၤစိရိၤသုးကလၢၤလၢဘၣ်တၢ်ထီၣ်မၤန့ၢ်တ့ၢ်ဝဲဖဲမဟါကၢန့ၣ် မီၤစိရိၤအသုးလၢ တၢ်ဖီၣ်သမူချုးဒုးတအိၣ်ဝဲနီတဂၤဘၣ်. တၢ်ဒုးကတီၢ်န့ၣ် သုးမီၤစိရိၤသုးဖိလၢအသုးကလၢၤပူၤန့ၣ် တၢ်တယာ်ဝဲအဂံၢ်အဘါန့ၣ် ကအိၣ်ဝဲဒၣ် 60 ဂၤ ခဲလၢာ်န့ၣ် 60 ဂၤလီၤ. လၢအပူၤကွံာ်န့ၣ် အဝဲသ့ၣ်သုးနီၣ်ဂံၢ်န့ၣ် အိၣ်ဒၣ်ထဲ 28 ဂၤလီၤ. လၢခံအပှၤသ့ၣ်တဖၣ်ဟဲဆှၢအါထီၣ်ဝဲဒၣ်ဒီးကဘီယူၤအဃိဒီးအပှၤခဲလၢာ်န့ၣ် အိၣ်ဝဲဒၣ် 60 ဂၤန့ၣ်လီၤ. တဲဝဲဒၣ် ဒီးမီၤစိရိၤသုးကလၢၤဝဲအံၤစ့ၢ်ကီးန့ၣ် ဃံးဃီၣ်ဒီးဒိၣ်မးန့ၣ်လီၤ. တၢ်ထီၣ်ဆှၢဝဲမီၤစိရိၤသုးကလၢၤဝံၤအလီၢ်ခံန့ၣ် မီၤစိရိၤအသံကၠိၣ်အိၣ်တ့ၢ်ဝဲဒုးအိၣ်, အိၣ်တ့ၢ်ဝဲလွံၢ်ကၠိၣ် ယဲၢ်ကၠိၣ်စ့ၢ်ကီးအိၣ်, ဘၣ်ဝဲဒီး drone မ့ၣ်ပိၢ်သံဝဲအိၣ်ဒ်န့ၣ်, ဒီးမ့မ့ၢ်လၢအဃ့ၢ်တဖၣ်န့ၣ် စိာ်ဃုာ်ဝဲဒီးတၢ်စုကဝဲၤ တဝးဃၣ်ဃၣ်တၢ်တယာ်ဝဲလီၤ. ဒီးဃ့ၢ်ဝဲဆူကၠီၣ်တဲၣ်ကီၢ်တကပၤလီၤ. ဒီးလၢတၢ်ဃိထံက့ၤအဖီခိၣ်န့ၣ် မီၤစိရိၤအသုးလၢအလဲၤဃ့ၢ်တုၤလၢကၠီၣ်တဲၣ်ကီၢ်တကပၤန့ၣ် အတၢ်စုကဝဲၤန့ၣ် ပၣ်ဃုာ်ဝဲတနီၤ တပၣ်ဝဲကိးဂၤဒဲးဘၣ်, ဒီးတၢ်တယာ်ဝဲလၢ ကပာ်ခူသူၣ်ဝဲဒၣ်လၢတၢ်ဘၢၣ်စၢၤပှၢ်လၢ်ကျါ တၢ်လီၢ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. မ့မ့ၢ်တၢ်စုကဝဲၤလၢအိၣ်တ့ၢ်လၢအသုးကလၢၤအပူၤတဖၣ်ဒ်အမ့ၢ် ကျိဖးဒိၣ် 60 မမ ခံခိၣ်, ဒီး MA ကျိဖိဃိးခိၣ်ဒီး သုးတၢ်ပီးတၢ်လီဒီးအဂၤတဖၣ်ခဲလၢာ်န့ၣ် KNLA မၤန့ၢ်ကွံာ်ဝဲဒၣ်န့ၣ်လီၤ. မီၤစိရိၤသုးသ့ၣ်တဖၣ်အံၤန့ၣ် တၢ်ဂ့ၢ်လၢကၠီၣ်တဲၣ်ကီၢ်တကပၤန့ၣ် ကၠီၣ်တဲၣ်တဒုဟးထီၣ်ဝဲတၢ်ကစီၣ်နီတမံၤဒံးဘၣ်. မီၤစိရိၤသုးကလၢၤဝဲအံၤ အိၣ်ကးတံာ်အသးဒီးယိၤကီၢ်န့ၣ် ဘူးတးကျးလီၤ တဲဝဲဒၣ်ခီပညီန့ၣ်, ဒီးအသုးကလၢၤတၢ်ပျိၢ်န့ၣ် တွံၢ်လီၤအသးမး တုၤဝဲဒၣ်လၢကၠီၣ်တဲၣ်ကီၢ်တကပၤမးလီၤ. ခီပညီဘူးတးလီၤ ဂဲၤဝဲဒီးပျံၤထးသၢကထၢ ပျံၤထးစုသၢကထၢဃ့ၢ်ဃီဒီန့ၣ်လီၤ. ဒီးအဝဲမီၤစိရိၤသုးကလၢၤဝဲအံၤစ့ၢ်ကီးန့ၣ် အဝဲဒၣ် ခီပညီလၢအဝဲ တကပၤန့ၣ် တနီၤန့ၣ် နတဲလၢပၣ်လၢကၠီၣ်တဲၣ်ကီၢ်ပူၤန့ၣ် သ့ဝဲဒၣ်စ့ၢ်ကီးန့ၣ် အဝဲ ပဒိၣ်နၤစံးဝဲန့ၣ်လီၤ. ခီပညီန့ၣ် အဝဲလၢန့ၣ်အီၤဒ် တမ့ၢ်ထံကျိထံကွၢ်အဆၢဒ်န့ၣ်မးမ့ၢ်နီၤ, ခီဖျိလၢ အိၣ်ဝဲဒၣ်လၢဟီၣ်ခိၣ်တၢ်ပာ်ပနီၣ်လီၤအဃိဒီး အဝဲသ့ၣ်တ့သုးကလၢၤဒ်န့ၣ် ဒီးတၢ်လၢ အဝဲဟီၣ်ကဝီၤတၢ်လီၢ်ဖဲကီၢ်ဆၢသ့ၣ်တဖၣ်အံၤန့ၣ် တၢ်သ့ၣ်ညါဝဲလၢထံမိၢ်ပှၢ်ဟီၣ်ကဝီၤပူၤန့ၣ် မီၤစိရိၤဒုးယၤရဲၣ်ကျဲၤနီၤ လၢပသ့ၣ်ညါဝဲထံခံဒုးယၤရဲၣ်ကျဲၤ စုဒုၣ်စုတီၤအဖီလာ်န့ၣ် အသုးကလၢၤန့ၣ်အိၣ်ဝဲဒၣ်ဖျၢၣ် 10 ဒီးတၢ်သ့ၣ်ညါဝဲဒၣ်လၢ သုးကလၢၤဃုဖျၢၣ်န့ၣ် KNLA သုးပာ်ဖှိၣ်လၢသုးက့လွံၢ်တပၤထီၣ်မၤန့ၢ်ဝဲဒၣ်ဒီး အိၣ်တ့ၢ်ဒံးဝဲဒၣ်လွံၢ်ဖျၢၣ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢ သုးက့လွံၢ်တကပၤ တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ဒီးလၢသုးက့သၢစ့ၢ်ကီးတၢ်ဒုးအိၣ်ဝဲဒၣ် ဒီးခဲအံၤစ့ၢ်ကီးန့ၣ် ပသ့ၣ်ညါလၢသုးက့ဃုစ့ၢ်ကီးတၢ်ဒုးဆူၣ်ဝဲဒိၣ်မး, ဒီးသုးက့နွံစ့ၢ်ကီး မီၤစိရိၤသုးကလၢၤလၢအအိၣ်လီၤတဲာ်သ့ၣ်တဖၣ်န့ၣ် အဝဲတၢ်ရဲၣ်တၢ်ကျဲၤအိၣ်ဒီးတၢ် အဝဲတၢ်လဲၤမၤစဲးပြဲဝဲ တၢ်လဲၤခးဝဲအိၣ်ဝဲဒၣ်စ့ၢ်ကီးအဂ့ၢ်အကျိၤန့ၣ်လီၤ. အဃိသတးဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးဒီပုၢ်ဒီဝဲၢ် အိၣ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤဒီး လီၤတိၢ်လီၤဆီတအိၣ်ဘၣ်. သနာ်က့ဒီးဒီပုၢ်ဒီဝဲၢ်တနီၤနီၤသံကွၢ်ဝဲဒၣ်မ့ၢ်နီၤ, လၢကီၢ်အမဲရကၤတၢ်အိၣ်သးမၤသးဒ်လဲၣ်နီၤ, တဲဝဲဒၣ်ခဲထံၣ်ဝဲဒၣ်လၢတၢ်ကစီၣ်ဟးထီၣ်မ့ၢ်နီၤ, ပှၤတၢ်ပူထီၣ်ပြးဒီဒူၣ်. သနာ်က့ တၢ်တဖၣ်န့ၣ်ဒီး အလဲၤဝဲသးလၢအဂ့ၢ်အဝီလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်တဘၣ်ထွဲဘၣ်ဃးဝဲဒၣ်ဒီးပဝဲကညီဖိလၢဟဲအိၣ်တဖၣ်ဘၣ်. ပဝဲကညီဖိလၢဟဲအိၣ်န့ၣ် ပဟဲအိၣ်လၢတၢ်ဘၣ်ဘျီးဘၣ်ဒါလီၤ. ဒိးသန့ၤအီၣ်က့ၤသးလၢပကစၢ်လီၤ. ဟဲအိၣ်လၢထံဂုၤကီၢ်ဂၤသ့ၣ်တဖၣ်အံၤ ပအိၣ်မ့ၢ်သ့ဒီးပအိၣ်ဘၣ်ထွဲလီၤ, ပအိၣ်မ့ၢ်တသ့ဒီး ဒ်တၢ်သိၣ်တၢ်သီအိၣ်အသိးဒီးပဘျးလီၤမ့ၢ်နီၤ. တၢ်လၢကီၢ်အမဲရကၤန့ၣ် ဒီပုၢ်ဒီဝဲၢ် အဝဲ ခဲခဲအံၤန့ၣ် ပသ့ၣ်ညါလၢကမျၢၢ်န့ၣ်ပာ်ဖျါသးမ့ၢ်ဧါ, ကမျၢၢ်န့ၣ်ပာ်ဖျါသး သနာ်က့န့ၣ် တနီၤနီၤန့ၣ် တမ့ၢ်လၢတုၤဒၣ်လဲာ်လၢမၤဟးဂူာ်ဟးဂီၤတၢ်အိၣ်မ့ၢ်နီၤ. လီၤဆီဒၣ်တၢ်ကီၢ်အမဲရကၤန့ၣ် အဝဲတမၤဆၢကမျၢၢ်ခူသူၣ်ကိၢ်ကိၢ်ဘၣ်, တဒ်သိးမီၤစိရိၤဘၣ်, တဒ်သိးအဝဲဒၣ်ပကတဲထံကီၢ်ဒ်သိးလၢ communist ထံကီၢ်သဲးန့ၣ်ဘၣ်. ကမျၢၢ်န့ၣ် ကဘၣ်လၢကဘၣ်သးမၤပျဲမၤဝဲလီၤ. တီၢ်ဟးဂီၤကး တီၢ်ဒိၣ်ဟးဂီၤတၢ် မၤလီၤပှီၢ်တၢ်နီၤ, တတြီဝဲဘၣ်. အဝဲသ့ၣ်ကွၢ်ဝဲဒၣ်ခီၣ်ခါကယီကယီ ဘၣ်ဆၣ်သနာ်က့န့ၣ် အဝဲတၢ်လၢကီၢ်အမဲရကၤန့ၣ် နဟဲတုၤအိၣ်လီၤဒုန့ၣ် ပှၤကိးဂၤဒဲးန့ၣ် အိၣ်ဝဲဒၣ်ဒီး အဝဲဒၣ်အမံၤအသၣ်ဒီးအနီၣ်ဂံၢ်နီၣ်ဖီ, ခီပညီ social, န social သ့ၣ်တဖၣ်န့ၣ် အိၣ်ဝဲလၢအဝဲသ့ၣ်စုပူၤခဲလၢာ်လီၤ. အဝဲသ့ၣ်က့ၤဂဲၤက့ၤနၤလၢလီၢ်ခံဒီပုၢ်ဒီဝဲၢ်မ့ၢ်နီၤ, က့ၤဂဲၤက့ၤနၤ ခီပညီန့ၣ် အဝဲမၤ အဝဲတမၤနၤဆူၣ်ဆူၣ်ကိၢ်ကိၢ်ဘၣ်. တုၤလၢတၢ်ဂ့ၢ်တၢ်ကျိၤရှဲလံဧါ, တၢ်လၢလီၤလၢသ့ၣ်တဖၣ်ဟးဂူာ်ဟးဂီၤထဲလဲၣ် ပှၤလၢအပာ်ပှဲၤပှဲၤဂၤန့ၣ် နစံၣ်တပူၤဘၣ် ဒီပုၢ်ဒီဝဲၢ်မ့ၢ်နီၤ, အဝဲသ့ၣ်ကၠီက့ၤနၤန့ၢ်ခဲလၢာ်လီၤ. ကၠီက့ၤနၤလီၤဒုန့ၣ် ပကတဲလၢ တွံၢ်က့ၤနၤကယီကယီနီၤ. အဃိန့ၣ် ကီၢ်အမဲရကၤန့ၣ် အတသူဝဲတၢ်စုဆူၣ်ခီၣ်တကးဒိၣ်ဒိၣ်မုၢ်မုၢ်လၢကမျၢၢ်အဖီခိၣ်ဘၣ်, တြီဝဲဒၣ်တြီဝဲလီၤမ့ၢ်နီၤ. သနာ်က့အီၤဒုန့ၣ် လၢခံန့ၣ် အဝဲက့ၤတွံၢ်က့ၤနၤဒ်န့ၣ် ခီပညီအဲၣ်ဒိးတဲခီပညီန့ၣ် ကဲ တဲဒိ ယလဲၤစးဒီးပၠးလၢပှၤကျါ ပှၢ်ယလဲၤမတီၢ်ဟးဂီၤပှၤကါသ့ၣ်မတၤသ့ၣ် ပှၢ်လံလါမ့ၢ်ဧါ. တုၤလၢတၢ်ဂ့ၢ်ဝံၤလီၢ်ခံန့ၣ် နကဟးစိာ်ထီၣ်က့ၤတၢ်မၤဒီးကီ, နစိာ်ထီၣ်တၢ်မၤမ့ၢ်န့ၢ်စ့ၢ်ကီးန့ၣ် 50 50 မျးကယၤန့ၣ် နကဘၣ်ဖ့က့ၤဝဲဒၣ် တၢ်လၢနပၣ်ဃုာ်လၢတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်န့ၣ်မၤနၤယဲန့ၣ်မ့ၢ်နီၤ. ဒီးနဘၣ်အိၣ်စ့ၢ်ကီးလၢအသ့တၢ်သိၣ်တၢ်သီဖီလာ် တၢ်ခဲလၢာ်န့ၣ် ခီပညီ ဒုးကသါက့ၤနၤပှဲၤပှဲၤဒီးပှဲၤပှဲၤနီၤ အဝဲမၤနၤဃ့ဃ့လီၤ. နအိၣ်မ့ၢ်သ့ နအိၣ်မ့ၢ်ဘၣ်ဒီး နမ့ၢ် follow ဝဲတၢ်သိၣ်တၢ်သီ ဒ်တၢ်ဘျၢအသိး နလဲၤလၢတၢ်သိၣ်တၢ်သီ မၤထွဲဒ်တၢ်သိၣ်တၢ်သီန့ၣ် တၢ်ခွဲးတၢ်ယာ် free ဒီဒူၣ်ကီၢ်အမဲရကၤ free ဒီဒူၣ်ဒီထၢလီၤ. အဝဲတၢ်ခွဲးတၢ်ယာ်အိၣ်ဒီဒူၣ်လီၤ. နလူၤပိာ်ထွဲမ့ၢ်တသ့ဒု တၢ်ခွဲးတၢ်ယာ်လၢအ free သ့ၣ်တဖၣ်န့ၣ် လၢနဂီၢ်စ့ၢ်ကီး အဝဲဒၣ်ပကတဲလၢနဟံး တၢ်ခွဲးတၢ်ယာ်လၢအ free မ့ၢ်တသ့ဒီး တၢ်ခွဲးတၢ်ယာ် အဝဲတၢ်ဆၢကတီၢ်လၢ အဝဲအ free လၢနကဘၣ်လဲၤခီဖျိက့ၤလၢတၢ်သိၣ်တၢ်သီ တၢ်ဘျၢအဖီခိၣ်တၢ်ဖီၣ်ဃံးနၤန့ၣ် free စ့ၢ်ကီးဒ်န့ၣ်အိၣ်ဝဲလီၤမ့ၢ်နီၤ. အဃိတၢ်န့ၣ် ကီၢ်အမဲရကၤန့ၣ် နအိၣ်မ့ၢ်သ့န့ၣ် တၢ်ခွဲးတၢ်ယာ်ဒီဒူၣ်လီၤ. နအိၣ်မ့ၢ်သ့နဟးဘၣ်လိာ်လၢ် နမၤမတၤဒ်လဲၣ် အလိာ်လၢ်ခဲလၢာ်ခဲဆ့လီၤ. ဒိးသန့ၤအသးလၢနနီၢ်ကစၢ် ဒိးသူၣ်ဒိးသး နဒိးသူၣ်သးမ့ၢ်တသ့ဒီး အဝဲတၢ်ကီတၢ်ခဲန့ၣ် ဟီၣ်ခိၣ်ချၢဒီပုၢ်ဝဲၢ်တပူၤဒီးပှၤနီတဂၤဘၣ်, နအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် အဝဲတၢ်ကီတၢ်ခဲပိာ်ထွဲနၤလီၤမ့ၢ်နီၤ, နအိၣ်မ့ၢ်သ့န့ၣ် အဝဲဒီးဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်လၢအဝဲဒၣ်လၢပဂီၢ်ဒီးတၢ်လီၤတိၢ်လီၤဆီတအိၣ်ဘၣ်မ့ၢ်နီၤ, အဲၣ်ဒိးတဲဒီပုၢ်ဒီဝဲၢ်လၢထံ အဝဲလၢကီၢ်ပူၤမ့ၢ်ဂ့ၤ အဲၣ်ဒိးသ့ၣ်ညါဝဲတၢ်ဂ့ၢ်လၢကီၢ်အမဲရကၤခဲအံၤန့ၣ် ဝဲဒၣ်တၢ်ဖံးတၢ်မၤန့ၣ် အိၣ်မတၤလဲၣ် မုၢ်ဆ့ၣ်အီၤဒီးလဲၤတၢ်ဖံးတၢ်မၤ, ဒီးတနံၤဂီၢ်တနံၤဂီၢ်တၢ်လုၢ်အီၣ်သးသမူ, ဒီးမ့ၢ်ဝံၤဒီး အဝဲ ပှၤတဂၤဒီးတဂၤဒီးတဒ်သိးလိာ်သးဘၣ်မ့ၢ်နီၤ, မ့မ့ၢ်ယဲန့ၣ်ဒီး တနံၤဂီၢ်တနံၤဂီၢ် ဘၣ်ဟ့ၣ်တၢ်ဘူးတၢ်လဲအိၣ်ဒီဒူၣ်ဒီထၢလီၤမ့ၢ်နီၤ, ဒ်သိးလၢတၢ်ဟ့ၣ်တၢ်မတၤဒီးတၢ်ဖံးတၢ်မၤကဘၣ်အိၣ်နီၤ, အမဲရကၤတၢ်ဖံးတၢ်မၤ, ဒီးတၢ်လၢအရ့ဒိၣ်တၢ်ကတိၤတၢ်အိၣ်ဆူၣ်အိၣ်ချ့, ဒီးတၢ်ဆၢကတီၢ်မ့ၢ်အိၣ်ဒီးကွၢ်တၢ်ကစီၣ်မ့ၢ်နီၤ, ကွၢ်တၢ်ကစီၣ်ဒီးရၤလီၤ, ဒီးအဝဲဒၣ် ရှဲစၢၤ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, ဒီးတၢ်ကစီၣ်ဖီခိၣ် မ့ၢ်န့ၢ်အထိးနါတဆံးတက့ၢ်ဒီး လၢ အဝဲပကတဲလၢတၢ်လီၤဃိလီၤဖျဲၣ်တဆံးတက့ၢ်ဒီး တၢ်တိစၢၤမၤစၢၤဒ်န့ၣ်မးလီၤမ့ၢ်နီၤ. သနာ်က့ယဲန့ၣ် ယမၤဘူၣ်ဒၣ်ဂ့ၤ ယမၤစၢၤဒၣ်မ့ၢ်ဂ့ၤန့ၣ် ယတအဲၣ်ဒိးပာ်ဖျါယမံၤဘၣ်မ့ၢ်နီၤ. အဝဲ သနာ်က့န့ၣ် လၢတၢ်မၤစၢၤန့ၣ် ပှၤကိးဂၤန့ၣ်လိၣ်ဘၣ်ဆၣ်သနာ်က့န့ၣ် ယဲယကွၢ်တၢ်အိၣ်သးဒံး, တၢ်တခါအံၤန့ၣ် ကြၢးရ့ဒိၣ်ဧါ တကြၢးရ့ဒိၣ်ဧါန့ၣ် အီၤဒီးကြၢးမၤစၢၤ တကြၢးမၤစၢၤအီၤဒ်န့ၣ် အဝဲန့ၣ်ယဆၢတဲာ်ဒံးမ့ၢ်ဒ်န့ၣ်မ့ၢ်နီၤ. အဝဲသနာ်က့အီၤဒီး ယဲန့ၣ်မၤဘူၣ်တဘၣ် မၤစၢၤတဘၣ်ဒီးပာ်ဖျါထီၣ်မံၤ ရၤလီၤယဲန့ၣ်အီၤဒ်န့ၣ် ယတမၤဒ်န့ၣ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ် ယမဲာ်ဆှးမ့ၢ်နီၤ. အဝဲ ဖဲလၢတၢ်ကူၣ်သ့အပူၤဒီး မၤလီၤမ့ၢ်နီၤ. သနာ်က့ဒီပုၢ်ဒီဝဲၢ်လၢ တနီၤလၢကသ့ၣ်ညါထွဲကအိၣ်ဒ်န့ၣ်မ့ၢ်နီၤ. သနာ်က့ဒီးတၢ်ရ့ဒိၣ်ကတၢၢ်ဒ်လဲၣ်ဒ်လဲၣ် ကီၢ်အမဲရကၤန့ၣ် နကဘၣ်အိၣ်ဒီးတၢ်ဖံးတၢ်မၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်လီၢ်ကိးတီၤဒဲးဃၣ်ဃၣ်န့ၣ် ပှၤကိးန့ၣ် ကဘၣ်အိၣ်ဒီးတၢ်ဖံးတၢ်မၤ, တၢ်ဖံးတၢ်မၤလၢအဂၢၢ်ကျၢၤတခါခါမ့ၢ်ဂ့ၤ တၢ်ဖံးတၢ်မၤဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ, မ့မ့ၢ်တၢ်ဖံးတၢ်မၤလၢအဘၣ်ဘျီးဘၣ်ဒါ လၢတၢ်သိၣ်တၢ်သီအဖီခိၣ်န့ၣ် အဝဲန့ၣ်နမၤတကမၣ်တၢ်သိၣ်တၢ်သီနီတဘျီဘၣ်မ့ၢ်နီၤ. ယအဲၣ်ဒိးတဲဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတကတီၢ်န့ၣ်လီၤ. အဃိန့ၣ် ဟါနၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်, ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုး, အိၣ်ဆူၣ်အိၣ်ချ့ကိးဂၤဒဲး ဂီၤန့ၣ်ဟါနၤလၢအဂ့ၤခဲလၢာ်နီၤ.